Hello ဒီပုၢ်ဝဲၢ်ပှၤဟီၣ်ခိၣ်ဖိခဲလၢာ်, မၤဒီးပှၤတဲစိၣ်လီၤအ့ချ့ဧါမ့ၢ် ကလံၤမုၢ်ကဟဲဧါမ့ၢ် တၢ်ကခံးဧါမ့ၢ် တၢ်ကယူၢ်မုၢ် တၢ်ကယူၢ်လၢ် တၢ်ကယူၢ်ဆၣ် ကယူၢ်ဟီၣ်ခိၣ် ဒီဖျၢၣ်ဒ်တသ့ၣ်ညါဘၣ်. အဝဲပှၤတဲဒီဒူၣ်ဒီထၢအါဒံအါဂၤတ့ၢ်လံ ပှၤဆှၢန့ၢ်ယၤဒီးဆှၢက့ၤ, ပှၤဆှၢလၢ message ဒီးဆှၢက့ၤနီၤ. အဃိန့ၣ်ဒီးကွဲးလီၤလံာ်လံာ်မဲာ်ဖျၢၣ်ဒီးကွဲးက့ၤ မ့ၢ် 3 နၣ်ရံၣ်ဧါ မ့ၢ် 3 မံးနံးဧါ 3 စဲးကၤ 3 မံးနံးဧါ ဒီဒူၣ်ဒီထၢ ဒီးပှၤတနီၤဒီးဘၣ်ပျံၤဘၣ်ဖုးဘၣ်ကိၢ်ဘၣ်ဂီၤ တဲဝဲဘၣ်ပှ့ၤပာ်ဂီၤမ့ၣ်အူဖးဆါ ဒီးပနဲတၢၢ်ဖိတၢ်ဖိဒီးဒါမံတၢၢ်ဒါမံစံးန့ၣ်မ့ၢ်နီၤ. တၢ်ဒ်န့ၣ်သ့ၣ်တဖၣ်န့ၣ် တၢ်မ့ၢ်မၤသးန့ၣ် နဟဲအိၣ်ထံကီၢ်ဝဲအံၤ နကဖီအီၣ်တၢ်လၢပနဲတၢၢ်, နကဖီအီၣ်လၢမ့ၣ်အူဖးဆါမံသွ့ဖိန့ၣ် နတထံၣ်တၢ်န့ၣ် အဝဲန့ၣ်တၢ်ကဘၣ်မၤအသး ပဆိကမိၣ်က့ၤလၢမိၢ်ပၢ်ဖံဖုလံၤလံၤ ပှၤတဲဆၢပှၤလၢမိၢ်ပၢ်ဖံဖုအလံၤ တၢ်ယူၢ်မုၢ်တၢ်ယူၢ်လါန့ၣ် ပှၤကူၣ်ဘၣ်ကူၣ်သ့ဒ်တဲဝဲလၢ ဟီၣ်ခိၣ်တရံးအသး, ဟီၣ်ခိၣ်တရံးအသးဒၣ်ဝဲအကဒုးဘၣ်မုၢ်န့ၣ်မ့ၢ် အဝဲတဲဝဲဒ်န့ၣ် တနီၤတဲတၢ်ယူၢ်မုၢ်နီၤ တၢ်ယူၢ်လါ, အနီၢ်ကီၢ်တၢ်ယူၢ်မုၢ်တၢ်ယူၢ်လါန့ၣ် မိၢ်ပၢ်ဖံပှၤသးပှၢ်လၢပျၢၤန့ၣ် ကိးန့ၢ်ပှၤတဲတခ့မိၢ်ဘီကပီၤထါသူ, မ့မ့ၢ်လၢတခ့မိၢ်ဘီန့ၣ် အဝဲနကွၢ်အယီၢ်ဘီလီၤ အယူၢ်လါန့ၣ်တဲဝဲ, မ့မ့ၢ်လၢကပီၤထါသူန့ၣ် အဝဲယူၢ်ဝဲန့ၣ်အယီၢ်သူလီၤ. အတၢ်ယူၢ်မုၢ်တၢ်ယူၢ်လါန့ၣ် တၢ်ဒိၣ်မုၢ်ဒိၣ်လါန့ၣ် ဝဲပှၤယီၢ်ဒ်သိးကဘိထီၣ်ဝဲချ့ချ့ အကအံးဆါလီၤဝဲချ့ချ့အဂီၢ်န့ၣ် ပှၤယီၢ်လၢကျံးယီၢ်လၢဆၢ ပှၤကထူၣ်ဘးလီ ပှၤဒိသီၣ်ဒိသဲဒီးန့ၣ် တဲဝဲပှၤတိစၢၤမၤစၢၤအီၤမ့ၢ် ဆၢန့ၣ်ပှၤယီၢ်သူဃာ်ကျါကျါလီၤ. န့ၣ်ဝဲပမိၢ်ပပၢ်လၢမိၢ်လၢပၢ်လၢ်လၢပျၢၤ ပှၤမၤစၢၤပှၤကစၢၢ်ခံကလိကျါ, မ့မ့ၢ်ပှၤကူၣ်ဘၣ်ကူၣ်သ့န့ၣ် တမ့ၢ်လၢယထီဒါပှၤကူၣ်ဘၣ်ကူၣ်သ့ဘၣ်. တၢ်ယူၢ်မုၢ်တၢ်ယူၢ်လါ တၢ်ဒိၣ်လၢမုၢ်ဒိၣ်လၢလါ ဟီၣ်ခိၣ်ဒီဖျၢၣ်န့ၣ် နဆိကမိၣ်အလဲၤတရံးအသး အသးလဲၤတရံးလီၤ. နမ့ၢ်လဲၤတရံး နဟဲအိၣ်ကီၢ်အမဲရကၤ အနံၣ် 10 အနံၣ် 4 နံၣ် 5 နံၣ် မဲၢ်လးအူနက့ၤတဘၣ်လၢၤ နဘီကီးကဘီယူၤကြီ နအ့ဒံယၤကဘီယူၤကြီ နဃုတဘၣ် ဟီၣ်ခိၣ်အတတရံးအသးဘၣ်. တၢ်ဘၣ်တ့ လၢသဘာဝတၢ်ဘၣ်တ့န့ၣ် သုဆိကမိၣ်က့ၤကွၢ်လၢထံလၢသီန့ၣ် မတၤတ့လီၤ မူခိၣ်ဒီးဟီၣ်ခိၣ်န့ၣ် တ့လီၤတဆီတဆီတဆီန့ၣ် နကသ့ၣ်ညါဖဲန့ၣ်လီၤ. အဝဲန့ၣ်တၢ်ဘၣ်တ့နီၤ လၢသဘာဝတၢ်ဘၣ်တ့လီၤ. ပှၤကူၣ်ဘၣ်ကူၣ်သ့ဒုဒီး မၤကွၢ်ဒုဒီး ကမ့ၢ်ဒုကမ့ၢ်နာ်က့ တကယၢၢ်တနီၤကျါ နာ်က့တလၢတပှဲၤဘၣ် ပှၤဟီၣ်ခိၣ်ဖိသ့န့ၣ်ဒ် ပှၤလၢအတ့လီၤတၢ်လၢအတိခိၣ်တဂၤန့ၣ်န့ၣ်နီၤ မ့မ့ၢ်လၢတၢ်ယူၢ်မုၢ်တၢ်ယူၢ်လါတခါဒုဒီး တၢ်နဲၣ်အိၣ်နီၤ တၢ်ပှၤကဲဒိၣ်လုၢ်ကဲဒိၣ်ထးအိၣ် တဲဝဲနၤနီၤ နဆိကမိၣ်ကွၢ်မး တၢ်တဲဝဲဒၣ်မး တၢ်မုၢ်ဟဲထီၣ်လၢ မုၢ်ဟဲထီၣ်နီၤ မုၢ်ဟဲထီၣ်လါဟဲထီၣ်န့ၣ် တၢ်တဲဝဲထီၣ်လၢအကျိၤဘၣ် ဟဲထီၣ်လၢအကျဲဘၣ်န့ၣ် ဘၣ်မနုၤလဲၣ် တခ့မိၢ်ဘီကွၢ်တိၢ်နၤ ကပီၤထါသူကွၢ်တိၢ်နၤနီၤ တဲဝဲယတပှိၤဒံးတၢၢ်ကွဲးဝါ ယဂၢၢ်က့ၤနၤဘၣ်ကဝါနီၤ အဃိန့ၣ် ပှၤကဲဒိၣ်တၢ်လၢလုၢ်လၢထးအိၣ် နကွၢ်မ့ၢ်တဘျီဘျီန့ၣ် အဝဲတၢ်ကယူၢ်မုၢ်လါ တၢ်ကယူၢ်လါန့ၣ် အဝဲတၢၢ်ကွဲးနီၤ တၢၢ်ကွဲးကဝီၤကဝီၤကျီကျီနီၤ တၢၢ်ကွဲးကဝီၤကျီကျီန့ၣ် တၢ်မနုၤမးတယူၢ်လၢၤဝဲဘၣ်နီၤ မ့မ့ၢ်လၢတၢၢ်ကွဲးမ့ၢ်တကဝီၤဝဲဖးညါဒီး အဝဲတၢ်ယူၢ်ဝဲချုးအန့ၣ်န့ၣ် တၢ်ခံနီၤ အဃိန့ၣ်န့ၣ် ပှၤဟီၣ်ခိၣ်ဖိန့ၣ် တဲပျံၤတဲဖုးလိာ်သးနီၤ အဝဲန့ၣ်လၢပဖိသၣ်လံၤလံၤန့ၣ် ပနၢ်ဟူဟီၣ်ခိၣ်ကဟူဧါ တၢ်လၢဟီၣ်ခိၣ်ဟူလၢပျၢၤယွၤဒိၣ်န့ၣ် ပှၤကိးလၢ ကွၢ်ကွၢ်လၢဆံးဂုာ်န့ၣ် ပကတဲလီၤလၢအဖုၣ် ပကတဲလီၤလၢအညီလီၤ ဆံးဂုာ်န့ၣ် ပှၤဟီၣ်ခိၣ်ဖိဘၣ်မနုၤအ့ၣ်လိာ်ကၠိလိာ်ဒုးလိာ်ယၤလိာ်သးဝံၤဘျီ အဝဲယွၤ နီလီၤဝံၤအီၤလၢဟီၣ်ခိၣ်လာ် နာ်က့အဝဲဒီး ပကတဲတ့ၢ်မၤသးအိၣ်ဒံးအီၤ အဖိအလံၤလၢပှၤဟီၣ်ခိၣ်ဖိန့ၣ် အဝဲယံာ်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  အဆၢကတီၢ်မ့ၢ်ဘၣ်န့ၣ် မ့ၢ်အဆိကမိၣ်ဝဲန့ၣ် အတဲဝဲဒၣ်မး တၢ်လၢပှၤကိးလၢပျုၤနီၤ ပှၤလၢပှၤသံလၢက့ၤသံဘျီန့ၣ် ပှၤကိးလၢပျုၤ မ့မ့ၢ်ပအိၣ်လၢခိန့ၣ် ပှၤကိးလၢစှၢၤတဲဝဲ ပှၤကိးလၢစှၢၤ ဘျီန့ၣ် အဝဲထိၣ်ဟူထီၣ်စုနဲၣ် တဲဝဲဆံးဂုာ်နီၤ ဆံးဂုာ်ထိၣ်ဟူထီၣ်စုနဲၣ်န့ၣ် တဲဝဲဒၣ်တဲဝဲဒၣ်မ့ၢ် သးဖိသးလံၤစှၢၤအဖိနီၤ စှၢၤအဖိလၢဟီၣ်ခိၣ်အဖီခိၣ်တဖၣ် အတၢ်သံလၢာ်လံဧါ အဃိန့ၣ် အဝဲမ့ၢ်ထိၣ်ဟူထီၣ်စုနဲၣ်ဒ်န့ၣ် ဟီၣ်ခိၣ်ဟူဆဲးဆိတထံၣ် အ့ၣ် ပှၤကထူၣ်ဘးလီၤမ့ၢ်ယဒၢကလီၤပှၤတၢ်မနုၤပှၤကထူၣ်ဘးလီၤအီၤ တဲဝဲ ယဖိယလံၤလၢစှၢၤအကီၢ်န့ၣ် တဲဝဲအိၣ်ဒံးဒီဒူၣ်ဒီထၢလီၤမးဧၢ အန့ၣ်န့ၣ် ပမိၢ်ပပၢ်ဖံဖုတဲစၢၤပှၤဒ်အံၤန့ၣ်နီၤ မ့မ့ၢ်လၢတၢ်ယူၢ်မုၢ်တၢ်ယူၢ်လါဒု အဝဲန့ၣ်တခါဒု ယဲယတဲလိၤလိၤလီၤ ယနာ်တခါလၢယနာ်လၢဒၣ်ဝဲ လၢတၢ်တ့လီၤမူခိၣ်ဟီၣ်ခိၣ် တၢ်ကဘၣ်မၤသး တဆီတဆီလီၤနီၤ နမုၢ်မ့ၢ်ကျု တၢ်မ့ၢ်ကျု နဟီၣ်ခိၣ်မ့ၢ်တရံးအသးန့ၣ် နသးကမၤဒ်လဲၣ် နဟီၣ်ခိၣ်တရံးနဃုတဘၣ်လၢၤဘၣ် နပီၣ်လဲၣ်ကဲထီၣ်ခိသူခိၣ် နခိသူခိၣ်ကဲထီၣ်နပီၣ်လဲၣ် နထံထၣ်ကဲထီၣ်နထံခံ နထံခံကဲထီၣ်နထံထၣ် တလီၤဆီ မ့ၢ်တၢ်မနုၤလဲၣ် နခိၣ်ခံကဒါလၢာ်လံနီၤ ပတဲလၢဟီၣ်ခိၣ်ဖးဒိၣ်န့ၣ် တၢ်တရံးအသးနတသ့ၣ်ညါဘၣ်. ကဲ, နကပာ်လီၤဂာ်ကီၢ်လဲၢ်ခဲတဘ့ၣ်နီၤ, နကွဲးလီၤဂာ်နီၣ်ဂံၢ် 1 2 3 4 5 တုၤလၢ 10 န့ၣ်, အတရံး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 န့ၣ် နမ့ၢ်ဆီၣ်ပတုာ်အီၤဒ်ဃဲန့ၣ် နတၢၢ်တအိၣ်လၢၤလီၤ. ဘျီနပျၢ်ဒီးသ့ၣ်တၢၢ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 ်ဝါကဝီၤကျီနီၤ, အအိၣ်တဘၣ်လီၤဘၣ် တဘၣ်လီၤဘၣ်. ပှၤဟီၣ်ခိၣ်ဖိတခါဒုးပဝဲနၤ လိာ်သ့လိာ်ဘၣ်သးတဲတထံၣ်န့ၣ် လီၤပျံၤလီၤဖုးကယၤပာ်လီၤ. မ့ၢ်န့ၣ်ခါဒုးယဲယတဲလိၤလီၤယဲဒုး ယတၢ်အိၣ်မူတစိၤ ပှၤမ့ၢ်နာ်ဒုးနာ်မး ပှၤတနာ်ဘၣ်. နီၢ်တဲဝဲဟီၣ်ခိၣ်န့ၣ်အတၢ်ဖျၢၣ် ဟီၣ်ခိၣ်တၢ်ဖျၢၣ်န့ၣ် နလဲၤထီၣ်လၢ နလဲၤထီၣ်ကွၢ်, နအိၣ်ကွၢ်ဟီၣ်ခိၣ်လိၤန့ၣ် ဟီၣ်ခိၣ်န့ၣ် ဟီၣ်ခိၣ်န့ၣ် အဘံၣ်လီၤ. ဟီၣ်ခိၣ်န့ၣ်ဒီဘ့ၣ်လီၤ တမ့ၢ်ဟီၣ်ခိၣ်ဖျၢၣ်ဘၣ်. နလဲၤထီၣ်လၢတၢ်ဖီခိၣ် ကဲ နလဲၤတဒိးထီၣ်အကဘီယူၤနီၤ နလဲၤထီၣ်ယံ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 ၤထီၣ် နကွၢ်ဟီၣ်ခိၣ်န့ၣ် အံၤလီၤ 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 အံၤလီၤန့ၣ် အကဲထီၣ်ဟီၣ်ခိၣ်ဖျၢၣ်လီၤ. အကဲထီၣ်ဟီၣ်ခိၣ်ဖျၢၣ်လီၤ. နဟဲက့ၤလီၤဂာ်ဒ်ယံာ်ဒ်ယံာ် နဟဲက့ၤလီၤန့ၣ် အဘူးထီၣ်ဘူးထီၣ်ဘီန့ၣ် ဟီၣ်ခိၣ်န့ၣ်လဲၤထီၣ် လဲၤထီၣ် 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 လဲၤထီၣ်န့ၣ် အကဲထီၣ်ဟီၣ်ခိၣ်ဒီဘ့ၣ်လီၤ. အဃိန့ၣ် သုမ့ၢ်တဲလၢဟီၣ်ခိၣ်ဒီဖျၢၣ်န့ၣ် လဲၤထီၣ်လၢတၢ်ဖးဖီမးတဲဟီၣ်ခိၣ်ဒီဖျၢၣ်, သုမ့ၢ်ဟဲက့ၤလၢအိၣ်လၢဟီၣ်ခိၣ်လိၤဘျီန့ၣ် တဲလၢဟီၣ်ခိၣ်ဒီဘ့ၣ် လဲၤလၢတၢ်ဖးဖီဒီးတဲဟီၣ်ခိၣ်ဒီဖျၢၣ်, အိၣ်လၢဟီၣ်ခိၣ်လိၤဒီးတဲဟီၣ်ခိၣ်ဒီဖျၢၣ်, တၢ်န့ၣ်ဒုး တၢ်စူၢ်တၢ်နာ်ခါယၤဒ်ဒီရၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ယဲဒုး ယတတဲလၢဟီၣ်ခိၣ်ဒီဖျၢၣ်ဘၣ် ယတဲလၢဟီၣ်ခိၣ်ဒီဘ့ၣ်လီၤ. နီၤ ပှၤတၢ်ပှၤဒါလီၤပျၢ်ကနါန့ၣ်ဒီး အိၣ်ဝဲအလီၢ်န့ၣ် နဒါလီၤဘံၣ်ပျၢ်ကနါန့ၣ်, ဟီၣ်ခိၣ်ဖျၢၣ်မ့ၢ်ဖျၢၣ်ကရံလၢဒ်သိးပတဲတ့ၢ်မး အယဲၢ် တဃံးသၣ်တၢ်သးလၢအဖျၢၣ်ကူရူမူနူနူနီၤ, နဟံးလီၤနတ့ၢ်လီၤအပူၤဒ်န့ၣ် အတအိၣ်လီၤဘၣ်, အရံတဟါတဝီခံဝီဝံၤအအိၣ်တ့ၢ်လီၤ. မ့ၢ်တၢ်ပျၢ်ကနါနဒါလီၤဒ်ပီၣ်န့ၣ် အကဘၣ်အိၣ်လီၤလီၤလီၤ. ပှၤဟီၣ်ခိၣ်ဖိဧၢ, မၤပျံၤမၤဖုးလိာ်သုသးတဂ့ၤ. ဘၣ်မနုၤဃိလဲၣ်, တၢ်ဆၢကတီၢ်လၢတၢ်မ့ၢ်ဘၣ်မၤဘၣ်အသးတပှၢ်တၢၢ်လၢတၢ်ကခံး ပှ့ၤနံၤပှ့ၤသီဧါ, မနုၤဧါခီဒုဒီး ယဲယတပျံၤတဟါန့ၣ် ယတဘၣ်ယိၣ်ဘၣ်မး, ယဘၣ်ယိၣ် နာ်က့ယဘၣ်ယိၣ် ယဘၣ်ယိၣ်တခါ ပှၤတဲလၢတဲ တၢ်ခဲလၢာ်ခဲဆ့န့ၣ် ကလံၤနီၤ, ကလံၤန့ၣ်ကပံးအသးကပတုာ်သးန့ၣ် တဲဝဲ 4 မံးနံးခီမ့ၢ် 6 မံးနံးလဲၣ်, ဂၤတဲ 4 မံးနံး, မ့ၢ် 4 မံးနံးခါဒီး အပံးနီၣ်သ့ဆီၣ်ဒီး အန့ၣ်ခါဒီးဘၣ်သ့ၣ်သ့ၣ်ဒီး ကလံၤမ့ၢ်တန့ၢ်ဘၣ်ဒီး အန့ၣ်ခါဒီးတၢ်ဘၣ်ယိၣ်အိၣ်နီၤ. လီၤလီၤဆီဆီပှၤလၢအကလံၤဖုၣ်လီၤ ဒ်သိးယၤကန့ၣ် မ်ညါပှၤဘျီနကလံၤတထီလၢၤဘၣ်. ဘျီဒီးပှၤဖိဒံဖိသၣ်န့ၣ် အကလံၤတထီဘၣ်, အန့ၣ်ခါဒီးတၢ်ဘၣ်ယိၣ်အိၣ်, အန့ၣ်ပှၤတဲဒံးဝဲဒ်န့ၣ်အိၣ်ဂၤတနီၤ မ့ၢ်မ့ၢ်တုၤလဲၣ်တမ့ၢ်တုၤလဲၣ်ဒီး ယတသ့ၣ်ညါ, မ့မ့ၢ်လၢတၢ်ခံးတၢ်ကပီၤခါဒီး ယတတဲလၢၤဘၣ်နီၤ. တၢ်မ့ၢ်ခံးတပှၢ်တၢၢ် နမ့ၣ်အူဖးဆါ နမ့ၣ်အူပံာ်ဖးဆါဃီလၢာ်, နာ်က့တၢ်ခါန့ၣ်လၢတၢ်ဆၢကတီၢ်တၢ်ကိၤဝီတၢ်ကဘၣ်မၤသး နဆိကမိၣ်ကွၢ်မုၢ်မဆါတနံၤမး ဟီၣ်ခိၣ်တၢ်ဒုးတၢ်ယၤတၢ်အ့ၣ်လိာ်ဆိးက့ပာ်တံၢ်ထံကီၢ်တဘျုးဘ့ၣ်နီၤ, တၢ်ဘၣ်ဂာ်သွံၣ်ဂာ်ကၠီၤတၢ်သံတၢ်ပှၢ် အိၣ်ထီၣ်နီၤ, တၢ်သးဝံၤလီၤဒိၣ် တဟီၣ်ခိၣ်ဖိဧၢ, နတသ့ၣ်ညါလီၤနသးလၢဟီၣ်ခိၣ်ဖိ, လၢပှၤတ့လီၤနၤတိခိၣ် တ့လီၤဆၣ်ဖိကီၢ်ဖိ တၢ်ခဲလၢာ်ခဲလၢာ် ကၠီထံနိကလံၤတီၢ်ကီၢ် တၢ်ခဲလၢာ်နဘၣ်ကတဲာ်ကတီၤ ပှၤကညီကဘၣ်ပၢဝဲအဃိန့ၣ် တၢ်တ့လီၤဃုာ်လၢပှၤကညီ, ပှၤကညီပၢဝဲတသ့ဘၣ်အဃိန့ၣ် ဂုာ်န့ၢ်ဝၤနိာ် ပၢဒီးတၢ်အ့ၣ်လိာ် ပၢဒီးတၢ်ဆိးက့ ပၢလၢတၢ်ဂုာ်လိာ် ပၢလၢတၢ်ဝၤလိာ် ပှၤကညီန့ၣ် သူၣ်လီၤသးကွံတၢ်အါတလၢကဲဆိအဃိန့ၣ် တၢ်မ့ၢ်မၤအသးန့ၣ် တမ့ၢ်လၢကလံၤသီၣ်ကီၢ် နဘၣ်သ့ၣ်ညါပှၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤန့ၣ်နီၤ, အဝဲအဆၢကတီၢ် အဆၢကတီၢ်မ့ၢ်ဘၣ်ဘျီန့ၣ် အဝဲကဘၣ်ဆီတလဲဝဲလီၤမး, ကဘၣ်ဆီတလဲက့ၤဝဲလီၤ. ကဘၣ်ဆီတလဲက့ၤန့ၣ် ပှၤဟီၣ်ခိၣ်ဖိခဲလၢာ်နဂ့ၢ်တပူၤဘၣ်. တလိၣ်နဘၣ်သးခု တလိၣ်နဘၣ်သးအုးဘၣ်. တၢ်အ့ၣ်လိာ်ဆိးက့တၢ်ဂာ်သွံၣ်ဂာ်ကၠီၤဟးတၢ်တၢ်ရးတလၢလံနီၤ. ပှၤဟီၣ်ခိၣ်ဖိအ့ၣ်လိာ်ဆိးက့မၤသံမၤဝီလိာ်အသးခါတၢ်, ဒီးတၢ်နဆိကမိၣ်ပှၤကညီဧၢ, ဟီၣ်ခိၣ်တၢ်ခဲလၢာ်ခဲဆ့လၢဟီၣ်ခိၣ်ချၢ ခံဆၣ်ဖိကီၢ်ဖိတၢ်ခဲလၢာ်န့ၣ် တၢ်တ့လီၤလၢအကဘၣ်ပၢဝဲ, ကဘၣ်ပၢဝဲဒီးကဘၣ်ကဟုကယာ်ဝဲ ပၢဆၣ်ဖိအကစၢ်ကဒဲကဒဲလီၤန့ၣ်ဒၣ်, ပှၤတ့လီၤခါန့ၣ် ပှၤတဲအီၤလၢကဘၣ်အိၣ်ဃူအိၣ်ဖိးယၤ, ပှၤတတဲအီၤလၢကဘၣ်အ့ၣ်လိာ်ဆိးက့, နာ်က့တၢ်ခဲလၢာ်ခဲဆ့ခီဒုဒီး တၢ်အ့ၣ်လိာ်ဆိးက့ဒုအိၣ်လီၤ. နာ်က့ဒီးတၢ်မၤသံမၤဝီလိာ်သးခီန့ၣ် ရးတလၢနီၤ. အဃိန့ၣ် ဟီၣ်ခိၣ်အံၤ ပှၤဟီၣ်ခိၣ်ဖိအံၤ ပှၤမ့ၢ်တဲလၢဟီၣ်ခိၣ်အၢထီၣ်သီထီၣ် အတဘၣ်ဃးဘၣ်. ပှၤဟီၣ်ခိၣ်ဖိအၢထီၣ်သီထီၣ်နီၤ, အ့ၣ်လိာ်ကျးလိာ်ဒုးလိာ်ယၤလိာ် မၤသံမၤဝီ ထီဒုၣ်ထီဒါလိာ်သး တဃူတဖိးအါထီၣ်အါထီၣ်ဘျီဒီး ပကတဲတ့ၢ်မးနီၤ, နအိၣ်ဟံၣ်တဖျၢၣ်အပူၤလီၤ. နအိၣ်ဟံၣ်တဖျၢၣ်တပူၤဒီး နဟံၣ်ဖိဃီဖိန့ၣ်နီၤ, နဒီမါဝၤ နဒီမါဝၤ နဒီဖိဒီလံၤ နတဲလိာ်နသး နမ့ၢ်တကနၣ်လိာ်သး, နမ့ၢ်အ့ၣ်လိာ်ကျးလိာ် နသးထူၣ်ယူၤကပျီၢ် ဆီယူၤကပျီၢ်, နအ့ၣ်လိာ်တိၢ်နါတစံၣ်တပၢၢ်စံၣ်ဘၣ်မး, ဟံၣ်တဖျၢၣ်ပူၤန့ၣ် ပကတဲတ့ၢ်မး နကဲပၢ်တဂၤန့ၣ်န့ၣ် တၢ်ကမၤသးဒ်လီၤ, နကဆိကမိၣ်ဒ်လီၤ. နဖိသ့ၣ်တဖၣ်မ့ၢ်အ့ၣ်လိာ်တိနါလိာ်သး, ထိလိာ်တနါလိာ်သး, မၤဒံးမၤဒၢးလိာ်သးန့ၣ်မ့ၢ် နကမၤဒ်လဲၣ်. နတဲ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 , နတဲမ့ၢ်တန့ၢ်ဘျီ, အိၣ်နဘၣ်မီလီၤဝံၤအီၤန့ၣ်, နဘၣ်မီဟးဝံၤအီၤန့ၣ်, သုမ့ၢ်ထံၣ်ကျဲထံၣ်ဖိဒီး သုမ့ၢ်တဃူတဖိး သုအ့ၣ်လိာ်ဆိးက့လဲၣ်, တဂၤလၢသုကျိၣ်သုကျါန့ၣ်, အန့ၣ်ခါဒ်အီၤဒ်န့ၣ်လီၤ. အအံၤနာ်က့န့ၣ် ပှၤဟီၣ်ခိၣ်ဖိန့ၣ် တသ့ၣ်ညါလီၤအသးလၢ ကဘၣ်အိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ ကဒဲကဒဲ ပှၤကိးကလုာ်ဒဲးဘၣ်အဃိန့ၣ် ကဘၣ်အ့ၣ်လိာ်ဆိးက့လိာ်သးန့ၣ်, တၢ်ဘျုးတအိၣ် တၢ်ဖှိၣ်တအိၣ်, ပာ်လီၤသးနသ့လံ, နမၤယမၤလီၤ, နတၢ်စုတၢ်ကဝဲၤ ယကူၣ်ဘၣ်ကူၣ်သ့လၢပှဲၤ ယစုယကဝဲၤလၢပှဲၤန့ၣ်, နမ့ၢ်ဘူၣ်ယၤယဘူၣ်နၤလီၤ. နမ့ၢ်ဘူၣ်ယၤယဘူၣ်နၤ မၤဟီ မၤကွၢ်ကွၢ်လၢ မုၢ်တနံၤဟီၣ်ခိၣ်မ့ၢ်သ့ၣ်ဖးဘျီန့ၣ် နဘူၣ်ယၤယဘူၣ်နၤဒီး, ဘျီ နထံၣ်ဘၣ်ယထံၣ်ဘၣ်ဖဲန့ၣ်ဘျီဒီး, အကကတၢၢ်လီၤဝဲဖဲန့ၣ်လီၤ. ပှၤဟီၣ်ခိၣ်ဖိတသ့ၣ်ညါလီၤသးလၢပှၤဟီၣ်ခိၣ်ဖိအဃိန့ၣ်, ပြၢလိာ်အသး, နလဲၤထီၣ်လဲၤထီ ယၤယလဲၤထီၣ်လဲၤထီ, လဲၤထီၣ်ဆူမုၢ် လဲၤထီၣ်ဆူလါပူၤ, နလဲၤထီၣ်နာ်က့မုၢ် နလဲၤထီၣ်နာ်က့လၢလါပူၤ, နသံ နက့ၤလၢဟီၣ်ခိၣ်အလၢ်လီၤလဲၣ်. ဘၣ်မနုၤဃိဘၣ်တၢ်တ့လီၤဆိ မူခိၣ်ဟီၣ်ခိၣ်လီၤ. တ့လီၤနၤလၢနကအိၣ်နကဆိ, နကအိၣ်မူအိၣ်ဂဲၤလၢဟီၣ်ခိၣ်အံၤ, ဒီးမုၢ်လၢဆၣ်ကပီၤသ့ၣ်တဖၣ်ဒီးတၢ်တ့လီၤနၤဒီးတၢ်ကပီၤ, တၢ်ခံလၢအဆၢကတီၢ်, တၢ်ကပီၤလၢအဆၢကတီၢ် တၢ်တသ့ၣ်ညါလီၤသးဒီး လဲၤထီၣ်လဲၤထီသ့ထီၣ်ဘၣ်ထီၣ်ဘျီ ဒွးလၢသးကစၢ်တၢ်သ့တၢ်ဘၣ်လီၤ. အန့ၣ်အခိၣ်နခိၣ်ကိးဂီၤ တသ့ၣ်ညါဝဲလၢတၢ်ဟ့ၣ်ယုၢ်ဟ့ၣ်သါအီၤ ယဲအံၤဘျီ ယတပတြၢၤလၢပှၤနီတကလုာ်ဘၣ်, ယတထီဒါပှၤနီတကလုာ်ယံၤဘၣ်, ယတဲလီၤလိၤလိၤလီၤ. တဲပျံၤတဲဖုးလိာ်သး ယကနၣ်တလိၤဘၣ် ယၤနီတပူၤ, နၤတဲသ့လံ ယၤတဲသ့လံ နၤတဲသ့လံ ယၤတဲသ့လံ, တၢ်ခံးတၢ်ကပီၤ ဟီၣ်ခိၣ်ဟူးကပၤဟူးဒီး တၢ်မ့ၢ်ကွဲးအသးဒီး ပှၤသ့ၣ်ဖိမ့ၢ်ကွဲးတခါဒီး တဲတကိးဂၤတခါ တဲစီၤညီတဂၤတမံၤ တဂၤတမံၤ အတလိၤလိာ်အသးနီတပူၤဘၣ်. ပတဲလၢမူခိၣ်အဂ့ၢ် ပတဲလၢဟီၣ်ခိၣ်အဂ့ၢ်န့ၣ် ကွၢ်လၢတၢ်ဆၢကတီၢ်မ့ၢ်တုၤတခီန့ၣ် တၢ်ကမၤသးဒီးပှၤဒ်လဲၣ်န့ၣ် အဝဲန့ၣ်ဒ် ဝံၤလီၤဖဲန့ၣ်လီၤနီၤ. အဝံၤဒီးအလၢာ်ဒီးအကတၢၢ်ဖဲန့ၣ်လီၤနီၤ. အိၣ်ခ့လီၤနီၤ တၢ်ဘျုးကိးဂၤဒဲးလီၤ. ဆၢဂ့ၤဆၢဝါလိာ်သးလၢတၢ်ဆၢကတီၢ်အိၣ်ဒံးကံကိးဖိ ဒ်အံၤလီၤနီၤ လၢပအိၣ်မူဒံးအခါနီၤ ပဆၢဂ့ၤဆၢဝါ လၢပတဲနၢ်ဟူလိာ်ပသးလၢကလံၤကျါလီၤနီၤ. အဝဲအံၤ မ့ၢ်တုၤလၢ စိနၣ်မံၤဧါ ကလံၤမုၢ်လီၤအတၢ်ခံးဧါ ကလံၤပံာ် 4 မံးနံးဧါ 5 မံးနံး အန့ၣ်ဘျီဒီး နၤယၤဒီး ပကတဲတ့ၢ်မး everyone bye bye နီၤ.